ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဟါညါအံၤ ယဟံးန့ၢ်ဝဲဒၣ်ယိၤတၢ်ကစီၣ်တခါ ဖဲ Manager Online နီၤ. အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲမဟါတနံၤ ဖဲ 7 လွံၢ် 2023 နီၤ, တၢ်ဆၢကတီၢ်ဖဲမနၤ 9 နၣ်ရံၣ် 47 ပနံးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်မုၢ်နံၤမုၢ်သီနီၤ. တၢ်ကစီၣ်ခိၣ်တီခီန့ၣ် ကွဲးဝဲဒၣ်လၢယိၤကျိာ်ဒ်အံၤ တဲဝဲဒၣ်လၢ ศาลพม่าตัดสินจำคุกผู้นำชาวคริสเตียนในกะฉิ่น 6 ปี ฐานก่อการร้ายสมาคมผิดกฎหมาย တဲဝဲဒၣ်လၢပယီၤအစံၣ်ညီၣ်ကွီၢ်န့ၣ်ဒီး အဝဲ စံၣ်ညီၣ်ဝဲဒၣ် ကခ့ၣ်နီၤ အတၢ်အိၣ်ဖှိၣ်သရၣ်တဂၤ အတၢ်ကမၣ်ခဲလၢာ်န့ၣ် 6 နံၣ်တဲဝဲဒၣ်နီၤ. အတၢ်ကမၣ်သ့ၣ်တဖၣ်န့ၣ် ဒ်အမ့ၢ်ဝဲဒၣ် ကူၣ်ထီၣ်တၢ်အၢတၢ်သီ ဝံၤဘျီန့ၣ်ဒီး အိၣ်ဒီးအဝဲဒၣ်တၢ်ကရၢကရိလၢအကမၣ်ဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကီၢ်ပယီၤနီၤ. တၢ်လၢကီၢ်ပယီၤပူၤန့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢတၢ်ခဲလၢာ်ခဲဆ့န့ၣ် အမၤသးသ့လီၤ. အခီပညီန့ၣ်ဒီး နတၢ်ကမၣ်တအိၣ်ဘၣ်ဒီး အဝဲဒၣ် ဒုးအိၣ်ထီၣ်န့ၢ်နၤတၢ်ကမၣ်သ့လီၤ. အမျိုးလၢအဆံး အမျိုးလၢအကယၤသ့လီၤ. နတၢ်ကမၣ်န့ၣ် မ့ၢ်ဂီၤဆှုကလးဘၣ်ဆၣ်သနာ်က့ဒီး အဝဲမၤဝါထီၣ်န့ၢ်နၤဒ်မူခိၣ်ဖီသ့စ့ၢ်ကီးလီၤ. နတၢ်ကမၣ်အိၣ်လၢအမျိုးဆံးလၢကယၤနာ်က့ အဝဲမၤလီၤမၢ်န့ၢ်နၤ လၢတဖျးမဲာ်အတီၢ်ပူၤဒီးသ့စ့ၢ်ကီးလီၤ. အဝဲန့ၣ်မ့ၢ်ကီၢ်လီၤလးကီၢ်လီၤဆီတဘ့ၣ် ကွၢ်ဖဲ အဝဲဒၣ်တၢ်ဘၣ်မ့ၢ်အီၤလၢအသးန့ၣ်လီၤ. တဲညီလိၤလိၤ တၢ်မ့ၢ်တဘၣ်အသးဘၣ်ဒီး အဝဲနတၢ်ကမၣ်ဖဲနအိၣ်လၢဃိာ်ပူၤခါဒီး အဝဲမၤအါထီၣ်န့ၢ်နၤ တဘျီတနံၣ်တဘျီခံနံၣ်သ့လီၤ. အဃိသတးဒီးနအိၣ်ဘၣ်ဝဲလၢဃိာ်ပူၤ နတစံၣ်ထီၣ်ဘၣ်နီတခီၣ်လၢၤဘၣ်ဒီး အလဲၤသးသ့စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကီၢ်လီၤလးကီၢ်လီၤဆီတဘ့ၣ် ကီၢ်ထူကီၢ်စ့ ဘၣ်တၢ်ပၢအီၤလၢပှၤဂ့ၤကတၢၢ်မ့ၢ် online န့ၣ်လီၤ. ကဲ တၢ်ကစီၣ်ခိၣ်တီဖီလာ် အဝဲဟံးန့ၢ်ကဒီးဝဲဒၣ်လၢ AFP အတၢ်ကစီၣ်တဘျီကဒီး AFP အတၢ်ကစီၣ်တဲဝဲဒၣ်လၢ ศาลในพม่าตัดสินจำคุกอดีตผู้นำสหคริสตจักรแบปทิสต์กะฉิ่นเป็นเวลา 6 ปีในวันนี้ တဲဝဲဒၣ်လၢပယီၤအစံၣ်ညီၣ်ကွီၢ်စံၣ်ညီၣ်ဝဲဒၣ် အပူၤကွံာ်သရၣ်ဖးဒိၣ်တဂၤ အဝဲမ့ၢ်ဝဲဒၣ်ကခ့ၣ်ဘျၢထံခရံာ်ဖိ အတၢ်ကမၣ်န့ၣ် ဟ့ၣ်ဝဲဒၣ်ခဲလၢာ်န့ၣ် 6 နံၣ် ဖဲမဟါတနံၤဖဲလါထီၣ် 7 သီန့ၣ်လီၤ. အတၢ်ကမၣ်န့ၣ် တဲဝဲဒၣ်လၢကူၣ်ထီၣ်တၢ်အၢတၢ်သီ ဝံၤဘျီန့ၣ်ဒီး အိၣ်ဒီးတၢ်ကရၢကရိအကမၣ်တၢ်သိၣ်တၢ်သီ အဝဲန့ၣ် သရၣ်ဒိၣ်တဂၤဃီလၢဘၣ်တၢ်ဖီၣ်အီၤ အပီၢ်ရီပာ်ဖျါထီၣ်ဝဲဒၣ်ဒီး AFP အတၢ်ကစီၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် သရၣ်တဂၤကဒီး လၢဘၣ်တၢ်စံၣ်ညီၣ်အီၤပျီပျီဖျါဖျါ ဖျါထီၣ်ဝဲဒၣ်လၢ social media အပူၤန့ၣ်လီၤ. အဝဲန့ၣ်ဒီး ယဆိကမိၣ်သးလၢ ပှၤလၢအဲၣ်ဘၣ်အီၤသ့ၣ်တဖၣ်ဒီးအသးတမုာ်ဘၣ်, ဘၣ်ဆၣ်နာ်က့နမၤတဘၣ်ဘၣ်. တၢ်လၢကီၢ်ပယီၤပူၤတဘ့ၣ် နသးတမုာ်ဘၣ်နာ်က့နမၤတဘၣ်ဘၣ်, နဘၣ်တူၢ်ကစုလီၤ. နဟူးထီၣ်တဘူၣ်ဘၣ်, နဟူးထီၣ်တဘူၣ်ဘၣ်, ဘၣ်မနုၤအဃိသတးလဲၣ် ထံကီၢ်တဘ့ၣ်ဘၣ်တၢ်ပၢအီၤလၢဃဲးလၢကွါ လၢကျိချံလၢပှၤသၣ် လၢမ့ၣ်အူလၢဖးဆါ, နဟူးထီၣ်ကွၢ်, နကွၢ်လၢပှၤလဲၤပာ်ဖျါထီၣ်သးန့ၣ် ဖဲမ့ၢ်အီၤလဲၤဟံးယူၢ်တၢ်စိတၢ်ကမီၤဆၢကတီၢ်ခါ နပာ်ဖျါထီၣ်သးဘူၣ်ပှၤခးသံနၤဘူး. အဃိသတးဒီးပှၤပၢတၢ်လၢဃဲးလၢကျါလၢကျိလၢဝၣ်လၢ မ့ၣ်အူဖးဆါမ့ၢ်လီၤပျံၤလီၤဖုးဒိၣ်မး ခုၣ်လံလူၢ်လၢ်လီၤ. တၢ်လီၤပျံၤတၢ်လီၤဖုးတၢ်ကိၢ်တၢ်ဂီၤလီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ပယီၤဟံးဆူၣ်ဝဲဒၣ်တၢ်စိတၢ်ကမီၤလၢ ဒေါ်အောင်ဆန်းစုကြည် ဖဲအပူၤကွံာ်န့ၣ်ဒီး ဘၣ်မနုၤအဃိသတးလဲၣ် တဲဝဲဒၣ်လၢ ယိၤတဲဝဲဒၣ် กองทัพพม่ามักจะจำคุกผู้ที่ถูกมองว่าเป็นภัยคุกคาม တဲဝဲဒၣ်တၢ်လၢပယီၤသုးန့ၣ် အစံၣ်ညီၣ်ပှၤန့ၣ် အါဒၣ်တၢ်တက့ၢ်လၢ ပှၤသ့ၣ်တဖၣ်န့ၣ် မ့ၢ်ပှၤလၢကဲထီၣ်ဝဲဒၣ်တၢ်ဆူၣ်တၢ်မဲလၢအသုးဝဲသ့ၣ်တဖၣ်အဂီၢ်န့ၣ်လီၤ. အခီပညီန့ၣ်ဒီး ဒေါ်အောင်ဆန်းစုကြည် ကဲဝဲဒၣ်တၢ်ဆူၣ်တၢ်မဲလၢပယီၤအဂီၢ် အဝဲဖီၣ်စံၣ်ညီၣ်ကွံာ်ဝဲသွါ ကခ့ၣ်ဘျၢထံခရံာ်ဖိသရၣ်တဂၤသနာ်က့ ကဲထီၣ်တၢ်ဆူၣ်တၢ်မဲလၢအဂီၢ် အဝဲဖီၣ်ဖၢနုာ်ဝဲဒၣ်လၢဃိာ်ပူၤ direct လီၤ. Direct လီၤ. အဝဲန့ၣ်မ့ၢ်ဝဲဒၣ်ပယီၤသုးသ့ၣ်တဖၣ်အတၢ်သကဲးပဝးလၢအအၢအသီလၢမၤဝဲဒၣ်တုၤလၢခဲအံၤ တလီၤဘှံးတလီၤတီၤဘၣ် မၤဝဲဒၣ်လၢတၢ်သူၣ်ဖှံသးညီ လၢတၢ်သူၣ်အိၣ်သးအိၣ် လၢတၢ်သူၣ်ပိၢ်သးဝးန့ၣ်လီၤ. မၤဝဲဒၣ်မုာ်ဂ့ၤမး ဘၣ်ဃးဒီးတၢ်အၢတၢ်သီန့ၣ် ကဲ သရၣ်တဂၤန့ၣ် ဘၣ်တၢ်ပာ်ဖျါဝဲဒၣ်အမံၤ အမံၤဝဲဒၣ်လၢ ဟါခါလၢ Samson အဝဲဒၣ်အပူၤကွံာ်န့ၣ် မ့ၢ်ဝဲဒၣ်ကခ့ၣ်ဘျၢထံခရံာ်ဖိ ဒီးလၢအပူၤကွံာ်န့ၣ် အဝဲဒၣ်မ့ၢ်စ့ၢ်ကီးဝဲဒၣ်ပှၤတဂၤ လၢလဲၤထံၣ်လီၤဝဲဒၣ်အသးဒီး Donald Trump ဖဲန့ၣ်န့ၣ် တၢ်ကစီၣ်န့ၣ် အလီၤဝဲဒၣ်စ့ၢ်ကီး ယဆိကမိၣ်သးလၢပှၤလၢ အမ့ၢ်လူၤပိာ်ထွဲတၢ်ကစီၣ်န့ၣ် သုကထံၣ်ဘၣ်သရၣ်ဒိၣ်တဂၤအံၤအဂီၢ် ဖဲအဝဲလဲၤထံၣ်လိာ်သးဒီး Donald Trump တၢ်ဆၢကတီၢ်ဒုးတထီဘၣ် ဘၣ်ဆၣ်သနာ်က့ဒီးလဲၤထံၣ်လိာ်သးနီၤ. ဒီးအဝဲန့ၣ်မ့ၢ်စ့ၢ်ကီးဝဲဒၣ် တၢ်လဲၤထံၣ်လိာ်သးတဘျီန့ၣ်နီၤ မ့ၢ်ဝဲဒၣ် Donald Trump အဝဲအ project တခါနီၤ တဲဝဲဒၣ်လၢအဝဲအိၣ်ဒီးတၢ်ဒီသဒၢတၢ်တြီဝဲဒၣ်ပှၤလၢဘၣ်တၢ်ဆီၣ်တံၢ်မၤနၢၤအီၤလၢတၢ်ဘူၣ်တၢ်ဘါတကပၤနီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢပသရၣ်တဂၤအံၤ အဝဲဒၣ်လဲၤထံၣ်လိာ်သးဒီး Donald Trump န့ၣ်ဒီး ကတဲတၢ်တမံၤမံၤအသးနၤ ယဆိကမိၣ်ဒ်န့ၣ်မးနီၤ. အဃိသတးဒီးန့ၣ်ဒီး မ့ၢ်အဝဲတဲမတၤဒ်လဲၣ်ဒ်တဲတဘၣ်ဘၣ်, ဘၣ်ဆၣ်သနာ်က့ဒီး အတၢ်လဲၤထံၣ်လိာ်သးဒီးပယီၤ ဝံသးစူၤ အတၢ်လဲၤထံၣ်လိာ်သးဒီး Donald Trump န့ၣ် အိၣ်ဝဲဒၣ်လၢပယီၤသ့ၣ်တဖၣ်န့ၣ် အတၢ်မၤနီၣ်မၤဃါ အတၢ်ကွဲးနီၣ်ကွဲးဃါခဲလၢာ်လီၤ. အခီပညီန့ၣ်ဒီး တၢ်ခွဲးတၢ်ယာ်တလီၤဒံးဘၣ် တၢ်ဆၢကတီၢ်တဂ့ၤဒံးဘၣ် ဘၣ်ဆၣ်သနာ်က့ဒီးန့ၣ်ဒုး ယိၤတဲဝဲဒၣ် 10 ปียังไม่สายในการแก้ไข ในการแก้แค้น အဃိသတးဒီးန့ၣ်ဒုး ယမ့ၢ်ချုးနၤတဘျီဒီး ယကဖီၣ်နၤလီၤ. ယဆိကမိၣ်သးပယီၤန့ၣ် အသးကဝဲဒၣ်ကန့ၣ်န့ၣ်လီၤ. နီၤ မၤနီၣ်ဃာ်ဝဲဒၣ်ဃဲကလးလီၤနီၤ လၢအဝဲဒၣ်သရၣ်တဂၤအံၤ အတၢ်လဲၤထံၣ်လိာ်သးဒီး အဝဲဒၣ် Donald Trump နီၤ မ့ၢ်စံးကတိၤမတၤဒ်လဲၣ် မတၤဒ်လဲၣ်ဒ်တဲတဘၣ်ဘၣ်နီၤ. ဘၣ်ဆၣ်ဒီးဖဲန့ၣ်န့ၣ် တဲဝဲဒၣ်မ့ၢ်ဝဲဒၣ်တၢ်ဆီၣ်တံၢ်မၤနၢၤလၢတၢ်ဘူၣ်တၢ်ဘါတကပၤ Donald Trump အဝဲအိၣ်ဒီးအ project ဒ်န့ၣ်အဃိသတး မတၤတဂၤလဲၣ် လၢဘၣ်တၢ်ဆီၣ်တံၢ်မၤနၢၤအီၤန့ၣ် လဲၤပာ်ဖျါထီၣ်သုတၢ်ကီတၢ်ခဲသ့ၣ်တဖၣ်သ့. အဃိသတးဒီးပသရၣ်တဂၤအံၤန့ၣ် လဲၤထံၣ်လိာ်ဝဲဒၣ်အသးဒီးကတိၤသကိးဝဲဒၣ်တၢ်ဒီး Donald Trump ဖဲအပူၤကွံာ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်လၢသရၣ် Hakalam Samson တဂၤအံၤ အတၢ်ကမၣ် 3 နံၣ်ဆိပာ်စၢၤန့ၣ် ခဲလၢာ်န့ၣ် 6 နံၣ်နီၤ အတၢ်ကမၣ်န့ၣ် တိခိၣ်တခါ 3 နံၣ်န့ၣ် အဝဲဒၣ်ဘၣ်တၢ်စံၣ်ညီၣ်အီၤလၢဘၣ်တၢ်ဖီၣ်ဝံၤလံ. အဝဲအိၣ်ဝဲဒၣ်လၢ မြစ်ကြီးနား ဟိုဖးဒိၣ်အပူၤ လၢကချ့ၣ်ကီၢ်တကပၤ အဝဲန့ၣ်ဒီးတဲဝဲဒၣ်လၢ ဝံသးစူၤ အတၢ်ကမၣ်န့ၣ် จากสามข้อหา တဲဝဲဒၣ် ပှၤဟ့ၣ်အီၤတၢ်ကမၣ်သၢခါ ဝံသးစူၤ ပှၤဟ့ၣ်အီၤတၢ်ကမၣ်သၢခါ အဝဲန့ၣ် ဘၣ်တၢ်စံၣ်ညီၣ်အီၤလၢ မြစ်ကြီးနား ကချ့ၣ်ကီၢ်အဟိုဖးဒိၣ်အပူၤ အဝဲန့ၣ် အပီၢ်ရီ သရၣ်ဒိၣ် Hakalam Samson အပီၢ်ရီပာ်ဖျါထီၣ်ဝဲဒၣ်ဒီး AFP ပှၤမၤတၢ်ကစီၣ်န့ၣ်လီၤ. အတၢ်ကမၣ် 3 နံၣ်တိခိၣ်တခါန့ၣ် ယိၤတဲဝဲဒၣ်လၢ เขาได้จำคุก 3 ปี ภายใต้กฎหมายต่อต้านการก่อการร้าย การพบปะสมาชิกอาวุโสของรัฐบาลเอกภาพแห่งชาติ အတၢ်ကမၣ်န့ၣ် တဲဝဲဒၣ်လၢ ต่อต้านการก่อการร้าย အခီပညီန့ၣ် အဝဲတဒိကနၣ်ဝဲဒၣ်ပယီၤသုးအတၢ်သိၣ်တၢ်သီတၢ်တြီ ဘၣ်ဃးဒီးတၢ်အၢတၢ်သီဘၣ်. အဝဲလဲၤထံၣ်လိာ်ဝဲဒၣ်အသးဒီး NUG အပှၤသ့ၣ်တဖၣ် ဘၣ်မနုၤအဃိသတးလဲၣ် တၢ်လၢ NUG န့ၣ် တၢ်ပယီၤသုးသ့ၣ်တဖၣ်ပာ်ဃာ်လၢ အဝဲမ့ၢ်တၢ်ကရၢကရိလၢအတဖိးသဲစးဘၣ် တဘၣ်တၢ်သိၣ်တၢ်သီဘၣ်. အဃိသတးန့ၣ် သရၣ်ဒိၣ်တဂၤအံၤလဲၤထံၣ်လိာ်သး တဲဝဲဒၣ်ဒ်န့ၣ် ဒီးပှၤသ့ၣ်တဖၣ်န့ၣ်ဒီး တဲဝဲဒၣ်လၢအ NUG တၢ်ကရၢကရိန့ၣ်ဒီး ဘၣ်တၢ်ပာ်ဂၢၢ်ပာ်ကျၢၤဒုးအိၣ်ထီၣ်ဒုးမဲထီၣ်ဒုးလိၣ်ထီၣ်ဖးထီၣ်လၢ အဝဲဒၣ် အောင်ဆန်းစုကြည် အ member လီၢ်လံၤသ့ၣ်တဖၣ်န့ၣ်လီၤ. အဝဲန့ၣ်အတၢ်ကမၣ်တိခိၣ်တထံၣ် 3 နံၣ် ကဲ ဆူမဲာ်ညါ 3 နံၣ်ကဒီးန့ၣ် ဆူမဲာ်ညါ 3 နံၣ်ကဒီးန့ၣ် အဝဲဒၣ်ဘၣ်တၢ်စံၣ်ညီၣ်အီၤ 2 နံၣ်ဆိပာ်စၢၤ 2 နံၣ်ဆိပာ်စၢၤန့ၣ် ယိၤတဲဝဲဒၣ် ฐานสมาคมอย่างผิดกฎหมาย จากการไปเยือนเมืองที่อยู่ภายใต้ အတၢ်ကမၣ်အံၤန့ၣ် တဲဝဲဒၣ်လၢတဘျီ သရၣ်ဒိၣ် Hakalam Samson ဒ်န့ၣ် လဲၤအိၣ်သကိးဝဲဒၣ်ပှၤလၢအထီဒါဝဲ ပယီၤသုးသ့ၣ်တဖၣ် တၢ်လီၢ်န့ၣ် အိၣ်ဘူးဝဲဒၣ်ဒီးတရူးအကီၢ်ဆၢ အဝဲန့ၣ် ဘျးကဒီးဝဲဒၣ်တၢ်ကမၣ်န့ၣ် 2 နံၣ် အခီပညီလဲၤအိၣ်သကိးဝဲဒၣ်ပှၤလၢအစိာ်တၢ်စုကဝဲၤတဖု လၢအိၣ်ဘူးဒီးတရူးအကီၢ်ဆၢ အဝဲန့ၣ် 3 နံၣ်ဝံၤလံ 2 နံၣ်ဖဲမုၢ်ကၢၤ ကဲအကတၢၢ်တနံၣ်န့ၣ် အတၢ်ကမၣ်န့ၣ်မ့ၢ်ဝဲဒၣ် ယိၤတဲဝဲ จากการละเมิดกฎหมายต่อต้านการบ่อนทำลายเจ้าหน้าที่ทหาร อันเนื่องจากคำปราศรัยของเขา အဝဲအံၤန့ၣ် အတၢ်ကမၣ်န့ၣ်မ့ၢ်ဝဲဒၣ် ပှၤလၢထီဒုၣ်ထီဒါ ပှၤလၢသးဘၣ်အၢဝဲဒၣ်ပယီၤသုးသ့ၣ်တဖၣ်တဲဝဲ ခီဖျိဒ်လဲၣ် ခီဖျိလၢသရၣ်ဒိၣ်တဂၤအံၤ အတၢ်စံးတၢ်ကတိၤဖျါဝဲဒၣ်ခရၢၣ်လးဖဲအဝဲတၢ်ကတိၤအဆၢကတီၢ်ခါန့ၣ်လီၤ. အဃိသတးဒီး တၢ်လၢတၢ်ကတိၤန့ၣ်ဒီး အါစုအါဘျီန့ၣ် ဟဲထီၣ်ဝဲဒၣ်အါမံၤအါမျိုးလီၤ. အဃိသတးဒီး ယဆိကမိၣ်သးသရၣ်ဒိၣ် Hakalam Samson အံၤ ကကတိၤလီၤတၢ်ဒီး ယဆိကမိၣ်သးမ့ၢ် ကလဲၤယီၢ်ဘၣ်ဝဲဒၣ်ပယီၤသုးသ့ၣ်တဖၣ်အမဲာ်ဧါ တဲတဘၣ်ဘၣ်. တုၤမ့ၢ်လၢနယီၢ်ဘၣ်အမဲာ်ဘျီ တၢ်ကလၤထံၣ်အီၤန့ၣ် အဝဲဂဲၤကလံၣ်ကအ့ၣ်နၤကလ့ကလ့လီၤ. အဃိသတးဒီးန့ၣ် တဲဝဲဒၣ်အဝဲအံၤ လၢတၢ်စံးတၢ်ကတိၤအါထံၣ်အမီအကျါန့ၣ် တဲဝဲဒၣ် ဒုးကဲထီၣ်ကဒီးဝဲဒၣ်ပျံၤတဘိ လၢ အစၢဃာ်ကဒါက့ၤဝဲ သရၣ်ဒိၣ်တဂၤအံၤအနီၢ်ကစၢ် ကဲထီၣ်က့ၤဝဲဒၣ်တၢ်ဒဲးဘးနီၤ တခါ လၢအဝဲဘၣ်တူၢ်ကဒီးဝဲဒၣ်ပယီၤအတၢ်စံၣ်ညီၣ်အါထီၣ်ကဒီးဝဲဒၣ်ဖဲန့ၣ်တနံၣ်န့ၣ်လီၤ. ခဲလၢာ်န့ၣ် ထီၣ်ဘးဝဲဒၣ် 6 နံၣ် တၢ်ကမၣ်သၢခါ တိခိၣ်တခါ တၢ်ကမၣ် 3 နံၣ် တၢ်ကမၣ်ခံခါတခါ တၢ်ကမၣ် 2 နံၣ် တၢ်ကမၣ်သၢခါတခါ တၢ်ကမၣ် 1 နံၣ် ခဲလၢာ် 6 နံၣ်န့ၣ်လီၤ. အဃိသတးဒီးအဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်န့ၣ်ဒီးကွဲးဖျါဝဲဒၣ်တုၤဖဲန့ၣ်လီၤ. အဃိသတးဒီးအဝဲအံၤမ့ၢ်ကဒီးဝဲဒၣ် ကီၢ်ပယီၤအတၢ်ကစီၣ် ဘၣ်တၢ်စံၣ်ညီၣ်ပီတ့ၢ်ဝဲဒၣ်တၢ်ဘူၣ်တၢ်ဘါ လီၤဆီဒၣ်တၢ် တၢ်တခါအံၤနီၤ ခရံာ်ဖိအတၢ်ဘူၣ်တၢ်ဘါ အသရၣ်ဖးဒိၣ်တဂၤ အဝဲမ့ၢ်ပှၤကခ့ၣ် အဃိသတးဒီးဘၣ်တၢ်စံၣ်ညီၣ်အီၤဝံၤဝဲဒၣ်လံ ဘၣ်လီၤဝဲဒၣ်လၢဃိာ်ပူၤ 6 နံၣ်န့ၣ်လီၤ. ဒ်သိးဒီးတၢ်ကစီၣ်ခိၣ်တီဖးလၢ်တဲဝဲဒၣ်အသိးလီၤ. ပယီၤန့ၣ် ကစံၣ်ညီၣ်ပှၤလၢအတၢ်ထံၣ်တလီၤပလိာ်ဒီးအီၤဘၣ်သ့ၣ်တဖၣ်လီၤ. နမၤတၢ်မ့ၢ်တဘၣ်အသးဘၣ်န့ၣ် နမ့ၢ်အိၣ်တခီတပၤဒီးအီၤ နမ့ၢ်တအိၣ်တပၤဃီဒီးအီၤဘၣ်န့ၣ်ဒီး အခီပညီနကဲထီၣ်အဒုၣ်ဒါလီၤ. အဝဲကဃုနတၢ်ကမၣ် မ့ၢ်ဘၣ်တမျိုးကဟ့ၣ်နၤခံမျိုး မ့ၢ်ဘၣ်ခံမျိုးကဟ့ၣ်နၤလွံၢ်မျိုး မ့ၢ်ဘၣ်ခံသၢမျိုးကဟ့ၣ်နၤဃုမျိုး အဝဲန့ၣ်မ့ၢ်ဝဲဒၣ်ပယီၤသုးအသကဲးပဝး သ့ၣ်တဖၣ်လၢအမၤဝဲဒၣ်တလီၤဘှံးတလီၤတီၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဟါညါအံၤတၢ်ကစီၣ် လၢဒုးသ့ၣ်ညါဒီပုၢ်ဒီဝဲၢ်တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.